ပှၤတုၤလီၤလၢခိၣ်ဒီဖျၢၣ်ဖီလာ်လံနီၤ, အန့ၣ်ဒီးပှၤသိဘ့တခိၣ်သိထုလီၤ, တကဲကစၢ်တၢ်ညါနီၤ, တုၤလၢခိၣ်ဒီဖျၢၣ်ဖီလာ်တလး ခိၣ်ဒီဖျၢၣ်နီၤ, တနံၤညါတၢ်ဆိၣ်ဂ့ၤဟဲဘၣ်လၢခိၣ်ဒီဖျၢၣ်ဖီလာ် ဟဲငါဒီးပှၤသိဘ့ ကဲလၢသုလဲၤလၢယၤ လဲၤလီၤယၤ, လဲၤဟးယၤ, လဲၤလၢန့ၣ်, ဒိးန့ၢ်ခဲလၢာ်လၢဟဲက့ၤ ဟဲဘျဲလီၤ, ဟဲလီၤတုၤလၢခိၣ်ဒီဖျၢၣ်ဖီလာ်, လၢကီၢ်ပယီၤတပၤနီၤ, ဝံၤဆါပနီၣ်ကျဲသၣ် ပနံသၣ်, ဆိၣ်ဒံသၣ်, ပှၤဆံးဒံကွၢ်က့ၤ ကောင်းမကောင်း ယကတဲဝဲ မုၢ်ပၢ်တဂၤ, ပမၤဝံကၢ်မနုၤလီၤ, အကၢ်ဒီးမးလီၤ, ပနၢ်ရံၣ်ဒုး, တံၤဖနၢ်အစိၤန့ၣ်လီၤ, တုၤလီၤလၢခိၣ်ဒီဖျၢၣ်စ့ဝံၤလံနီၤ, ပှၤလၢဟဲညီနုၢ်ဝဲသ့ၣ်တဖၣ်ဒီး ပကွၢ်ဒီးဝဲအလီၢ်ကျဲ, ပှၤလၢတဟဲညီနုၢ်ဝဲတၢ်ဒီး ပထံၣ်လီၤဝဲ, လီၤအလီၢ်ဒီး, အယ ပှၤတၢ်ဃံတၢ်လၤလၢလဲၤပှၤပိာ်မုၣ်အဂီၢ်နၤ, မီၤထူတပီၢ် 20 အိၣ် တပီၢ် 7 ဘးအိၣ်, လၢညၣ်ဃ့ကိၢ်ဒီးလၢညၣ်ဃ့ ကိၢ်ဝဲန့ၣ် ဟးဃုဘၣ်လၢက့ၤ, ပှၤဆါလၢဃုာ်ဒီးတဃီထံသၣ်န့ၣ်, ဃီထံသၣ်ဒီးသံၣ်, လၢန့ၣ်ညၣ်ဃ့အိၣ် လၢန့ၣ်ညၣ်ဃ့ ညၣ်ဃ့လၢလၢ, ညၣ်ဃ့လၢညါန့ၣ်အိၣ်ဒီး, အိၣ်ဆါလၢဃုာ်န့ၣ်ကွၢ် လၢအံၤမးတၢ်ကူတၢ်ကၤနၤဝဲ, လဲၤဟးတၢ်တၢ်အိၣ်လီၤ, န့ၣ်သိဘ့တခိၣ်ဒီးလဲၤလီၤတုၤတဂၤက့ၤထီၣ်ပှၤမုၢ်လၢ်ဝဲ, ကီၢ်ပယီၤတီၢ်တကွၢ်လီၤ. မၤသးတၢ်စူၤကဆှီထီၣ်ကဲ တၢ်စူၤသီခံသီအံၤအံၤ တၢ်စူၤသီကဆှီထီၣ်ကဲ. တၢ်စူၤတၢ်ကၤ တဖျၢၣ် စ့ပူၤနီၤ ကဲလီၤ. ထံၣ်လိာ်သးဒီးအနုၢ် အိၣ်ဖးလီၤ ထံၣ်လိာ်သး တၢ်ခံဂၤဟဲန့ၣ်ဖဲလဲၣ် ကကွၢ်စါဒ်တၢ်ခံဂၤ တၢ်ခံဂၤလဲၤဖဲလဲၣ် တၢ်ခံဂၤအံၤ နကွၢ်ဘၣ်ဒိဘၣ်ဒိဘၣ်ဒံခါ လဲၤဘျီဟါကျီယၤအံၤ ယပာ်တီၢ်ကးလၢတၢ်ဖီခိၣ်ဟဲဒီးယသံဒီးတကး ပာ်တီၢ်ကး ဟဲဒီးတံၤဒီးန့ၣ် အကးလၢန့ၣ် လၢဟးလိာ်ကွဲယံၤလီၤ က့ၤလၢ က့ၤထီၣ်မၤလၢတၢ်ဖီခိၣ်လၢ မ့ၢ်တၢ်ဘျုး မ့ၢ်မ့ၢ်မ့ၢ် ဒီးသုဟဲလီၤတၢ်ဃါ သုတရံးကျဲလၢန့ၣ်လီၤ အိၣ်လၢသၣ်လဝါ အိၣ်လၢနံၣ်ထံးသၣ်လဝါန့ၣ် ဟဲလီၤဖဲယိၤသုးန့ၣ်လၢ ဒီးနဟဲဒီးကါန့ၣ်ယဒီးလၢန့ၣ် ကဲပလဲၤယၤ သုလဲၤဒံးအီၤ ပှၤပှၤကဲထီၣ်နၢ်ထီၣ်တံၢ်နကယၤ နတံၢ်ပြး တၢ်ဘျုးဒ်ဘျုး မ့ၢ်မ့ၢ်မ့ၢ် ဝဲရဲၣ်ဃီဒီးဟးဆှၣ်စ့ပူၤ ပှ့ၤန့ၣ် ပှ့ၤအီၣ် က့ၤပှ့ၤအီၣ်န့ၣ် ဆါပျၢ်တခါဒံးလီၤ. အခါဃၢၤဘၣ်ဘၣ်ဃုကွၢ်ဒံး. ဆၣ်ပၠၣ်ဒီးပာ်ကဲလၢဒဲးတံၢ်န့ၣ်, ဝါ, ဝံၣ်စၢၤလၢငါစဲး ကဲအူကဲအူ, ဘဲအူဘဲအူ. ယဆါတၢ်ဘၣ်နကွၢ်, ဒီဒူၣ်နီၤ, ကွၢ်က့ၤနီၤ, တၢ်ခါကဲလၢအဟးထလ့ယၤနီၤ, ဘူးဒီးလၢစဲးယၤ စိၢ်ဧါ တထလ့ဘၣ်နၤ စိၢ်မး တုၤလၢသ့ၣ်ခီၣ်ထံးဝၣ်ခီၣ်ထံး, ဟဲဒၣ်ဃးဘူးကတၢၢ်စ့ၤ. ခိၣ်သၢဖျၢၣ်ဖီလာ်, ခိၣ်သၢဖျၢၣ်ဖီလာ်, ဘူးကတၢၢ်လၢစ့ပူၤလံ, စ့ပူၤကတၢၢ်လီၤ. တၢ်တတဲဆါလဲၣ်, အသၣ်ဆံးခါအံၤ ယပှ့ၤလၢဘၣ်န့ၣ် 2090 ညါ ခိၣ်သၢဖျၢၣ်ဖီခိၣ်မဟါတခီ, လိုက်ကြည့်နေတုန်းပဲ, ဆိုင်ပိုင်ရှင်မရှိလို့ လိုက်ကြည့်နေတယ်, ထွက်လာမယ် ထွက်လာမယ်. ခိၣ်သၢဖျၢၣ်ဖီလာ်န့ၣ်, ကြက်သွန်နီ တစ်အိတ် ဘယ်လောက်လဲ, ကြက်သွန်နီ, ဟုတ်ကဲ့, တစ်အိတ် ဘယ်လောက်လဲ, 2090 တခါ, အိ, ဒ်သိးသိးလီၤ, ပက့ၤပှ့ၤလၢန့ၣ်ဘၣ်ဝံၤ, 260, 2070 ဒၣ်, ဖဲလဲၣ်ပဖီလာ်, က့ၤကၠီန့ၣ်, တၢ်သူတၢ်သၣ်စဲးလၢခီ, သဲးသၣ်, သဲးသၣ်တကွံသၣ်, သဲးသၣ်ဘီဘီ, သဲးသၣ်လဲၤလဲၤ. ပှၤအလူတံၢ် 26 ဘၣ်. 19 ဘၣ်ညါ, လၢန့ၣ် 18 ဘၣ်ဒီး, စဲဂၤဆါတၢ်တဒ်သိး, 18 ဘၣ်အိၣ် 19 ဘၣ်, ပှၤတမှံၤဘၣ်ဟးလိာ်ကွဲ, ပှၤတမှံၤလၢကီၢ်ချၢဟးက့ၤဟး, ဒီးအီၣ်လိာ်ကွဲဝံၣ်မးတခါ, သုက့ၤသုဘၣ်အံၤ ပာ်တီၢ်သုဖဲသုကက့ၤ, ဟါ, က့ၤဘၣ်ဒံးမး, ပှၤဖီလာ်, တဆံ, ငါက, ဟံးလၢမၤဝဲဖဲလဲၣ် ခဲလၢာ်န့ၣ်ဝံၤလီၤ. စီၤပ့ၤလိယၣ်လီၤ အကလိယူၤလၢစံ, စီၤဝဲယဲၢ်ဘၣ်မငါ. ဝဲတၢ်ဒိးတၢ်လၢ်, တၢ်မၠးသံ ဘယ်လိုရလဲ, တၢ်မၠးသံ, ဃုဖျၢၣ်ယဲၢ်ဘၣ်, အဖျၢၣ် 100 န့ၣ် 70, ဒီးပှၤကညီလီၤမးတၢ်, ကၠီခဲလၢာ်န့ၣ် အီၣ်ခဲလၢာ်လီၤဝဲ, ပက့ၤကၠီအီၣ်မး, ယကးစၢ်ဝဲဒီးလီၤ ယတၢ်န့ၣ်အိၣ်ယဲန့ၣ်, တဆါယဲ, လၢဃီထံသၣ်ဟးလီၤအဲၣ်တပှၢ်န့ၣ်, ဝံၤအပဖီလာ် ဆါလီၤနစီၤ, 70, 70 န့ၣ်နစီၤနီတဘၣ်ဘၣ်, လၢန့ၣ်, တမၤဘၣ်, မၤပဖီလာ်တခါလီၤ, တၢ်ခါန့ၣ်မနုၤလီၤဝဲကိး, ကလီၤစီၤမွဲ, ပှၤကမ့ၢ်, တၢ်ခါန့ၣ် အနၢမူဂၤန့ၣ်မ့ၢ်ဧါ, မ်နပဖီလာ်ခါအိၣ်တ့ၢ်ခံဖီဒီး ဟ့ၣ်လီၤဒၢနုာ်လီၤလၢ, အိၣ်တ့ၢ်ခံဖီနပာ်, အနၢမူအဒၣ်န့ၣ်, အနၢမူဧါနီၤ ဖဲမငါ, ယဲၢ်ဘၣ်, ဖံနုာ်လီၤဖဲန့ၣ် သမီးလေး ဖံနုာ်ဖဲန့ၣ်, ပှၤကညီဖဲန့ၣ် ပယီၤဖဲန့ၣ် စိး, တၢ်ခါအံၤန့ၣ်, တၢ်ခါကိးလၢတဘျုးသံအီၤ, ဝဲကိးလၢဃီထံသၣ်ဒီး, တဘျုးသံ, တၢ်ခါအံၤဆါဝဲတဖျၢၣ်, နီၢ်ကျဲသၣ်ဘၣ်. အိၣ်အဆါအပှ့ၤမ့ၢ်ကလဲၣ် ကဟဲထီၣ်ဆါတဂၤယဲ အပှ့ၤမ့ၢ်ဘၣ် အဖျၢၣ် 17 ဘၣ်. 100 မး 30 လီၤနီၤ. ကဲ, ပှ့ၤန့ၢ်လံတၢ်အီၣ်တမံၤ, ယက့ၤထီၣ်ကဒါဒီးလီၤ. က့ၤထီၣ်ကဒါလီၤ. က့ၤထီၣ်ကဒါ, က့ၤဒါဒီးလီၤ. ဝၤန့ၣ်, ဝၤန့ၣ်အိၣ်ကလဲၤဟးအိၣ်ယၤ, လဲၤဟးတုၤအိၣ်ယၤ, အံၤမ့ၢ်အံၤ, ဟးတကုာ်လဲၤဟးတုၤအိၣ်ယၤ, ဟးလဲၤတကုာ်ဒီးလဲၤ, လဲၤဒီးလဲၤသိးကဲပလဲၤမ့ၢ်က့ၤထီၣ်ယကါပဝါလီၤ, ပလဲၤမံတနၤမ့ၢ်မးက့ၤထီၣ်, က့ၤလီၤဒီးကါအ့စ့လဲၣ်. တဒ်သိးလၢညါလီၤ. က့ၤလီၤကျဲလၢမဲာ်ကသးသ့ၣ် မ့ၢ်ပျံၤဆီစိၤကျဲ. က့ၤဟးတုၤလၢအိၣ်လၢယၤ, တၢ်အိၣ်သးမ့ၢ်ဂ့ၤဒီးက့ၤဃီ. တုၤလီၤလၢသဝ့ခိၣ်ဒီးလံ, ကက့ၤထီၣ်ဒီးလီၤအံၤ, ပှၤနၢ်ထီၣ်ထံၣ်ဝဲ, ပသၢသၣ်တထၢၣ်ဒီးအသးတူာ်ဒ်နၤဆိ, လဲၤဘျီဒီး, လဲၤဘျီ, လဲၤဘျီ, တနံၤညါဒုး တၢ်လဲၤတၢ်က့ၤကတၢၢ်ဖဲလီၤနီၤ, ဟါဒုး, တၢ်လဲၤတၢ်က့ၤကတၢၢ်ဖဲလီၤ, က့ၤထီၣ်ကဒါလီၤ. က့ၤထီၣ်ကဒါ ပထံၣ်လိာ်သးကတၢၢ်ဖဲမး, အဝဲတရၢၣ်ဒီးကက့ၤလီၤဒၣ်ဝဲ, ဖဲငါပၠးဒီးပှၤသိဘ့တခိၣ်, ကနၤလီၤ, တၢ်စူၤယါဂ့ၤလီၤ အိၣ်ဒီးအခိၣ်ဒၢး, ကဲယဲယဘၣ်နီၤ, ယကါ တဘၣ်ဝဲ, အဝဲဒ်လၢသိဘ့လိၤနဘၣ်စိထုနၤပၢ်ဒုး, ဝဲ, ကါတခိၣ်အံၤ ကဟးထီၣ်ဒၣ်အံၤဒုး ဒီးယသိဘ့အီၤဒီး, ဖိသၣ်ဖျၢၣ်ပူၤ ဖိသၣ်ဖျၢၣ်ပူၤ က့ၤလံနီၤအံၤ, က့ၤလံ ပဒုးသ့ၣ်ညါဘၣ်ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ပဟဲလီၤလၢခိၣ်သၣ်ဖျၢၣ်ဖးလၢ်, ဘဲဘဲဒၣ်ကယၢ်, ယၤနာ်က့မး လဲၤလံလဲၤလံ, က့ၤတုၤလၢသိဘ့ဘၣ်ပတုာ်န့ၢ်ပှၤသိဘ့ဘၣ်ဒိဒီးတပာ်ဒီး, မ့ၢ်ဟဲဒိ ဟဲပှ့ၤအီၣ်ကိၣ်, ဟဲပှ့ၤအီၣ်, ဟဲပှ့ၤအီၣ်ကိၣ်လံနီၤ, တုၤတၢ်ဂီၤဖဲလဲၣ်, အိ တၢ်အံၤဆူးဆဲဒဲ တၢ်ခါအံၤဆဲဒဲ ဆဲဒဲ, ဟဲက့ၤတုၤလၢအံၤလံနီၤ ခိၣ်တိအိၣ်လၢကီၢ်ပယီၤ, ဒိးန့ၢ်နၤဃီ, ယကဒိးန့ၢ်, ဒိးလၢဆၢထၢၣ်ဧါဒ်ဒီး ကမၤဟံၣ်နၤ, အံၤ, တၢ ခံ သၢ, တၢ ခံ သၢ, ဆဲဒဲတဖျါမး, တၢ ခံ သၢ, နကွၢ်စၢ်ဘျးနီၤ, ပကက့ၤထီၣ်ကဒါလီၤ ဟဲက့ၤပှ့ၤဒၣ် လဲၤလီၤလၢခိၣ်သၣ်ဖျၢၣ်ဖးလၢ်ဝံၤ ဟဲက့ၤပကက့ၤထီၣ်ကဒါလၢ ယိၤကီၢ် ပအိၣ်လၢယိၤကီၢ်တပၤလံ, အဝဲ သ့ၣ်တၢ်မၤတၢ်လၢ ကၣ်စနဘူရံ อำเภอสังขละบุรี ဒ့ၣ် ဒ့ၣ်ကိး ဒ့ၣ်ကိး, ကလဲၤအကိးက မၤလၢပာ်ဃီ, ဒ့ၣ်ကိး, အါလၢတၢ်လၢပၢ်တခူၣ်ဘၣ်လီၤလဲၣ်, 150, ဒ့ၣ်ကိး ဒ့ၣ်ကိး, ဒ့ၣ်ကိးန့ၣ်အလီၤဂာ်ဒ့ၣ်ကိးယၤ, အဖးဒိၣ်န့ၣ်ဒ့မုၣ်, ဖးတပြံ, တၢ်ဖးဒိၣ်ဒၣ်ဝဲန့ၣ်, ဒ့ၣ် ဒ့ၣ်, တနၤလီၤဒ့ၣ်ကိး ဒီးကွၢ်ဘၣ်နကွၢ်အံၤအိၣ်အမျိုးမျိုးနီၤ, ကွၢ်တၢၢ်ဘၣ်နကွၢ်ယဲ, နကွၢ်ယဲမး, ကွၢ်တၢၢ်ဘၣ်နကွၢ်ယဲ, ကွၢ်တၢၢ် ကွၢ်တၢၢ်, ဝဲဆါဘူၣ်ဒိဒိ video ဘူၣ်လီၤ. လံနၤဧၢ, ဖျီလံဧါန့ၣ် လူဝဲန့ၣ်လံချ့မးန့ၣ်ဧါ, ပှၤတမုာ်ကါဟဲဟးဒီဒူၣ်န့ၣ်, ပှၤတမုာ်ကါလဲၤလဲၤ, ကါလဲၤလဲၤ, ပကက့ၤလီၤဝဲ, ဒၢးထီၣ်ကါလံ ဒၢးထီၣ်ကူဒၢးထီၣ်ကါ က့ၤလီၤ က့ၤလီၤ, က့ၤလီၤ က့ၤလီၤ, ငါကက့ၤလီၤ, စးပျိမဲာ်ဒ်ကး, ဖးဖးဖး, ဘျုးကွၢ်ဒဲးလီၤ ယွၤဆိၣ်ဂ့ၤကိးဂၤဒဲး ပြၢ